တၢ်အဆိကတၢၢ်န့ၣ်နီၤ လၢတၢ်ခဲလၢာ်ခဲဆ့အဖီခိၣ်န့ၣ် ယစံးဘျုးစံးဖှိၣ်စံးထီၣ်ပတြၢၤယွၤ လၢအဆိၣ်ဂ့ၤယၤ ဒီးလၢအပာ်မူယၤ ဒီးတကးဒံးဘၣ်န့ၣ်နီၤ မုၢ်တဂီၤညါအံၤန့ၣ် ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် ခီဖျိလၢပခိၣ်ပနၢ်သရၣ်သမါ တၢ်အိၣ်ဖှိၣ်တဖုညါအံၤ ဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ် စံးဘျုးယွၤ ဒီးစံးဘျုးပခိၣ်ပနၢ်သရၣ်သမါသ့ၣ်တဖၣ်ကိးဂၤဒဲးန့ၣ်လီၤ. ဒီးသးအိၣ်ဆၢဆှါလိာ်သကိးပသးဖဲပအိၣ်အလီၢ် ဒ်ပတၢ်ဆၢကတီၢ်ဒၣ်ဝဲအသိး ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤကိးဂၤဒဲး, ဒီးတကးဒံးဘၣ်န့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါဒိၣ်ဒိၣ်အါထူထူတီၤတီၤန့ၣ် ကလီၤဘၣ်လၢပလိၤ မ့ၢ်တၢ်စံးဘျုးဒီးဆၢဆှါလိာ်သကိးပသးန့ၣ်လီၤ. လံာ်စီဆှံတတီၤဒ်ပပုၢ်သရၣ်ပှၤပၢၤလီၢ်ဆ့ၣ်နီၤ အနီၢ်ကစၢ်ဒၣ်ဝဲပာ်ဖျါထီၣ်အသိးန့ၣ် ပသ့ၣ်ညါဘၣ်လၢလံာ်စီဆှံတတီၤန့ၣ် ပာ်ဖျါထီၣ်န့ၢ်ပှၤလၢ ကစၢ်ယွၤအနီၢ်ကစၢ်ဒၣ်ဝဲန့ၣ် အဝဲတ့လီၤပှၤ ဒ်အက့ၢ်အဂီၤဒၣ်ဝဲအသိးန့ၣ်လီၤ. ပနီၢ်ခိန့ၣ် အဝဲဒိလီၤဝဲဒၣ်လၢအမ့ၢ်ဝဲဒၣ်တၢ်လုၢ်ဟံၣ် ဘၣ်ဃးဒီးသးစီဆှံန့ၣ်လီၤ. ဒီးသးစီဆှံလၢအအိၣ်လၢပပူၤန့ၣ် မ့ၢ်ပဒိးန့ၢ်ဘၣ်အီၤလၢကစၢ်ယွၤအအိၣ်န့ၣ်လီၤ. လၢတၢ်န့ၣ်အဃိန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ပာ်စီဆှံလၢကစၢ်ယွၤအဂီၢ် ဒီးတကးဒံးဘၣ်န့ၣ် ပကဘၣ်မၤလၤကပီၤယွၤလၢပနီၢ်ခိနီၢ်ကစၢ်န့ၣ်လီၤ. ဒ်သိးဒီးပမၤလၤကပီၤယွၤကန့ၢ်ကသ့ဝဲအဂီၢ်န့ၣ် အလီၢ်အိၣ်ဝဲဒၣ်လၢပကဘၣ်ပာ်စီဆှံပသးထီဘိန့ၣ်လီၤ. အဃိဒီးဆၢကတီၢ်နၣ်ရံၣ်န့ၣ် ပကဒုးသ့ၣ်နီၣ်ထီၣ်လိာ်သကိးပသးတၢ်ဂ့ၢ်ဖိလၢအမ့ၢ်ဝဲဒၣ် တၢ်ပာ်စီဆှံသးမ့ၢ်တၢ်လၢအလိၤဝဲ, တၢ်ပာ်စီဆှံသးမ့ၢ်တၢ်လၢအလိၤဝဲ. တၢ်ပာ်စီဆှံသးစံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်ပာ်စီဆှံသးစံးတၢ်န့ၣ် မ့ၢ်တၢ်ဟ့ၣ်လီၤပသး ဒီးဒိးအးလီၤပသးဆူယွၤအစုပူၤ, ဒီးတၢ်ထံၣ်လီၤက့ၤပတၢ်ဂံၢ်စၢ်ဘါစၢ်, ဒီးတၢ်ပီၢ်ယၢ်လီၤက့ၤပသး, တၢ်ဟဲက့ၤဆူယွၤအဂီၤထံး, ဒီးတၢ်ရ့လိာ်က့ၤသးဒီးကစၢ်ယွၤနီၢ်နီၢ်, ဒီးအးလီၤပတၢ်အိၣ်မူ, ဒီးပျဲယွၤပၢဆှၢပှၤဒီးမၤကဆှီပတၢ်အိၣ်မူန့ၣ်လီၤ. ဘၣ်ဃးဒီးတၢ်ပာ်စီဆှံသးန့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲဒုးနဲၣ်ဝဲပှၤအဒိအတဲာ်လၢပှဲၤပှဲၤန့ၣ်လီၤ. ကစၢ်ခရံာ်အနီၢ်ကစၢ်ဒၣ်ဝဲတချုးလၢစးထီၣ်တၢ်ဖံးတၢ်မၤဘၣ်န့ၣ် အဝဲဟံးန့ၢ်တၢ်ဆၢကတီၢ်ဒီးပာ်စီဆှံထီၣ်အသး လၢအနံၤ 40 အနၤ 40 ဃုာ်ဒီးတၢ်ဒုၣ်တၢ်အီၣ်တၢ်အီ. ခီဖျိလၢကစၢ်ခရံာ်အဝဲအိၣ်ဒီးတၢ်ပာ်စီဆှံသးလၢအနံၤ 40 အနၤ 40 ဃုာ်ဒီးတၢ်ဒုၣ်တၢ်အီၣ်တၢ်အီအဃိသတးန့ၣ် တၢ်အိၣ်မူတၢ်လဲၤခီဖျိဒ်ပှၤဟီၣ်ခိၣ်ဖိအသိးနီၤ မ့ၢ်ကီမ့ၢ်ခဲ မ့ၢ်နးမ့ၢ်ဖှီၣ် မ့ၢ်ဖှီၣ်မ့ၢ်ယာ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ် အဝဲလဲၤခီဖျိဒၣ်န့ၢ်သ့ဝဲဒၣ်န့ၣ်လီၤ. ဒီးဘၣ်မနုၤလၢပဘၣ်စံး ပဘၣ်ပာ်စီဆှံပသးလဲၣ်. ပနီၢ်ခိန့ၣ်မ့ၢ်ယွၤအတၢ်လုၢ်ဟံၣ် ဘၣ်တၢ်ဒိလီၤန့ၣ် ပသ့ၣ်ညါကစီဒီ, ဘၣ်ဆၣ်သနာ်က့နီၤ တၢ်အိၣ်ဝဲဒၣ်လၢပသးပူၤခံမံၤလၢအမ့ၢ်ဝဲဒၣ် တၢ်ဂ့ၤဒီးတၢ်အၢ, ဒီးတၢ်ဘၣ်ဒီးတၢ်တဘၣ်, တၢ်ခံမံၤန့ၣ်အိၣ်သူၣ်လီၤဝဲဒၣ်အသးလၢပတၢ်အိၣ်မူအပူၤန့ၣ်လီၤ. ဒီးပမ့ၢ်ကွၢ်က့ၤတၢ်ခံမံၤစ့ၢ်ကီးန့ၣ် ကအိၣ်မူကလဲၤသကိးတၢ် ကမၤသကိးတၢ် တပူၤဃီစ့ၢ်ကီးန့ၣ်မၤတသ့ဘၣ်. ဖဲလၢတၢ်ဂ့ၤမ့ၢ်အိၣ်လၢပပူၤအဆၢကတီၢ်န့ၣ် တၢ်အၢအိၣ်တန့ၢ်, တၢ်အၢအိၣ်တသ့ဒီးတၢ်အၢဘၣ်ဃ့ၢ်ထွဲထီၣ်ကွံာ်န့ၣ်လီၤ. ဒီးဒ်န့ၣ်အသိး ဖဲလၢတၢ်အၢမ့ၢ်အိၣ်လၢပပူၤဒီးတၢ်အၢပၢဘၣ်ပတၢ်အိၣ်မူအဆၢကတီၢ်န့ၣ် တၢ်ဂ့ၤစ့ၢ်ကီးန့ၣ် အိၣ်ဝဲဒၣ်လၢပပူၤတန့ၢ်တသ့ဒီး တၢ်ဂ့ၤဘၣ်ဃ့ၢ်ကွံာ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပမ့ၢ်ပာ်စီဆှံပသးလၢတၢ်ကိးမံၤဒဲးဒီး တၢ်အၢန့ၣ်အိၣ်ဘူးဒီးပှၤတသ့ဘၣ်. ဖဲန့ၣ်ဒီး တၢ်ဂ့ၤန့ၣ်ကအိၣ်သူၣ်လီၤပသးလၢပပူၤ ကသ့ကန့ၢ်ဝဲဒၣ်န့ၣ်လီၤ. ဒီးဖဲလၢတၢ်ဂ့ၤမ့ၢ်အိၣ်သူၣ်လီၤပသးအသးလၢပပူၤန့ၣ် ပတၢ်ကပီၤကအိၣ်ဖျါထီၣ်ဝဲဒၣ်န့ၣ်လီၤ. အဃိ တၢ်ပာ်စီဆှံသးမ့ၢ်တၢ်လၢအလိၣ်ဝဲဒၣ်လၢပဝဲကိးဂၤဒဲးပတၢ်အိၣ်မူအပူၤန့ၣ်လီၤ. လၢပတၢ်အိၣ်မူတၢ်လဲၤခီဖျိ ဒီးတၢ်ကွၢ်ဆၢၣ်မဲာ်အပူၤန့ၣ် ပကပာ်စီဆှံတၢ်မနုၤသ့ၣ်တဖၣ်လဲၣ်. ပကဆိကမိၣ်ဒီးမၤလိသကိးအီၤဒ်လဲၣ်အသိးန့ၣ်လီၤ. တၢ်တၢတမံၤန့ၣ် ပကပာ်စီဆှံဝဲဒၣ်ပနီၢ်ခိပနီၢ်သး, ပကပာ်စီဆှံပနီၢ်ခိပနီၢ်သး. လံာ်စီဆှံကတိၤဒီးပှၤလီၤ, လံာ်စီဆှံသိၣ်လိပှၤလီၤ. ပှၤတဂၤဂၤမ့ၢ်မၤဟးဂီၤယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ်မ့ၢ်တၢ်စီဆှံ, ဒီးသုမ့ၢ်အဝဲန့ၣ်လီၤ. ပထံၣ်ဘၣ်လၢဆၢကတီၢ်မုၢ်မဆါတနံၤညါအံၤနီၤ, ပှၤအိၣ်ဝဲဒၣ်တနီၤလၢတပာ်လုၢ်ပာ်ပှ့ၤလီၤအသးဘၣ်, တသ့ၣ်ညါအတၢ်မ့ၢ်တၢ်ဘၣ်, ဒီးတသ့ၣ်ညါစ့ၢ်ကီးဒၣ်လၢအနီၢ်ခိန့ၣ် ဘၣ်တၢ်ဒိလီၤလၢအမ့ၢ်ဝဲဒၣ်ကစၢ်ယွၤအတၢ်လုၢ်ဟံၣ်ဘၣ်နီၤ. ခီဖျိလၢအဝဲသ့ၣ်တဖၣ်တသ့ၣ်ညါလီၤအသးဒီးတသ့ၣ်ညါလီၤအနီၢ်ခိလၢအမ့ၢ်ယွၤတၢ်လုၢ်ဟံၣ်ဘၣ်အဃိန့ၣ် အဝဲသ့ၣ်တဖၣ်မၤဟးဂီၤဝဲဒၣ်ခီဖျိလၢ တၢ်ဆဲးသူဆဲးလါဒီးတၢ်ခဲၣ်သူခဲၣ်ဂီၤ, ဒီးတကးဒံးဘၣ် မၤလၢပှဲၤဝဲဒၣ်သးတၢ်မိၣ်န့ၢ်သးလီလၢတၢ်မုာ်တၢ်ပျီသ့ၣ်တဖၣ်န့ၣ်လီၤ. တၢ်သ့ၣ်တဖၣ်န့ၣ် ပာ်ဖျါထီၣ်န့ၢ်ပှၤလၢ မ့ၢ်ဝဲဒၣ်ပမၤဟးဂီၤဝဲဒၣ် ပနီၢ်ခိလၢဘၣ်တၢ်ဒိလီၤလၢအမ့ၢ်ကစၢ်ယွၤအတၢ်လုၢ်ဟံၣ်န့ၣ်လီၤ. ပမ့ၢ်ကွၢ် စီၤပၤစီၤယဟိယၤကံၣ် အဝဲပၢတၢ် 3 နံၣ်တနံၣ်အဆၢကတီၢ်န့ၣ်လီၤ. ပကထံၣ်ဘၣ်လၢ ဘၤဘူလိၣ်အစီၤပၤလၢမ့ၢ်စီၤပၤနဘူၤကၤနံစၢ် အဝဲဟဲကဝီၤဃာ်ဒီးဝ့ၢ်ယရူၤၡလ့ၣ်, ဒီးဖဲန့ၣ်န့ၣ် ကစၢ်ယွၤဟ့ၣ်လီၤဝဲဒၣ် ယူဒၤအစီၤပၤ ဆူဘၤဘူလိၣ်စီၤပၤအစုပူၤန့ၣ်လီၤ. ဒီးဘၤဘူလိၣ်စီၤပၤခီဖျိလၢမၤနၢၤတၢ်အဃိန့ၣ်နီၤ အဝဲက့ၤစိာ်ဝဲတၢ်လၢအဲၣ်ဒိးက့ၤစိာ်သ့ၣ်တဖၣ်, ဒီးလၢအကျါန့ၣ်က့ၤကိးဝဲဒၣ်ဒီးပှၤကညီသ့ၣ်တဖၣ်, ဒီးလၢအကျါန့ၣ် ပာ်ဃုာ်ဝဲဒၣ်ဒီး ပှၤသးစၢ်ဖိသၢဂၤလၢအမ့ၢ်ဝဲဒၣ်စီၤဒၤနံးယ့လးဒီး အတံၤသကိးန့ၣ်လီၤ. ဒီးပမ့ၢ်ကွၢ်သးစၢ်စီၤဒၤနံးယ့လးဒီးအတံၤသကိးသၢဂၤန့ၣ် လဲၤတုၤဘၣ်ဆူ ပှၤထံပှၤကီၢ်လၢတခီဘီမုၢ်အပူၤ ဒီးကဲထီၣ်ဘၣ်ကုၢ်လီၤ. ဘၣ်ဆၣ်သနာ်က့န့ၣ် အဝဲသ့ၣ်တဖၣ်န့ၣ် သ့ၣ်ညါအတၢ်မ့ၢ်တၢ်, ဒီးသ့ၣ်ညါကစၢ်ယွၤ ဒီးပာ်စီဆှံအသးလၢအတၢ်အိၣ်မူပူၤန့ၣ်လီၤ. သးစၢ်သၢဂၤန့ၣ် အဝဲသ့ၣ်တဖၣ်န့ၣ် တမၤဘၣ်အၢအနီၢ်ခိက့ၢ်ဂီၤ လၢအမ့ၢ်ဒၣ်စီၤပၤအတၢ်အီၣ်တၢ်အီသ့ၣ်တဖၣ်ဘၣ်. စီၤပၤတၢ်အီၣ်တၢ်အီသ့ၣ်တဖၣ်ဒုး ပကသ့ၣ်ညါဘၣ်လီၤ. ဒ်စီၤပၤအသိးန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် အပတီၢ်ကထီဝဲ, ဒီးလၢအကျါန့ၣ် ကပာ်ဃုာ်ဒီးသံၣ်ဧိၤဂၤဧိၤသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့သးစၢ်သၢဂၤန့ၣ် အဝဲတမၤဟးဂီၤအတၢ်အိၣ်မူလၢစီၤပၤတၢ်အီၣ်တၢ်အီသ့ၣ်တဖၣ်ဘၣ်. ဒီးဒ်အနီၢ်ခိပာ်စီဆှံအသိးန့ၣ် လၢနီၢ်သးစ့ၢ်ကီး အဝဲသ့ၣ်တဖၣ်ပာ်စီဆှံလီၤ. ဖဲတၢ်ကလုၢ်လီၤဝဲဒၣ်လၢပှၤခဲလၢာ် ကဘၣ်တီၤလီၤလၢတၢ်ဂီၤအမဲာ်ညါန့ၣ် သးစၢ်သၢဂၤန့ၣ် အဝဲတတီၤလီၤဘါထီၣ်တၢ်ဂီၤဘၣ်. ဒီးပမ့ၢ်တဲလၢအဖုၣ်န့ၣ် စီၤဒၤနံးယ့လးအတံၤသကိးသၢဂၤန့ၣ် အိၣ်လၢကုၢ်အလီၢ်လီၤ. ဘၣ်ဆၣ်သနာ်က့ ခီဖျိလၢအဝဲသ့ၣ်တဖၣ်ပာ်စီဆှံအနီၢ်ခိနီၢ်သးအဃိန့ၣ် ဖဲလၢတၢ်ကီတၢ်ခဲဟဲတုၤဝဲဒၣ်လၢ ပှၤကူၣ်ဘၣ်ကူၣ်သ့တဖၣ် ဖးန့ၢ်ဝဲဒၣ်စီၤပၤတၢ်မံမီၢ်တဘၣ်အဆၢကတီၢ်န့ၣ် စီၤဒၤနံးယ့လးဒီးတံၤသကိးသ့ၣ်တဖၣ်န့ၣ် ပာ်စီဆှံထီၣ်အသး ပာ်ဖှိၣ်ထီၣ်အသး ဘါထုကဖၣ်, ဒီးဖဲန့ၣ်န့ၣ် ဒိးန့ၢ်ဘၣ်တၢ်ကူၣ်သ့ ဟဲခီဖျိအသးလၢယွၤ, ဒီးဖးန့ၢ်ဝဲဒၣ် စီၤပၤတၢ်မံမီၢ်အခီပညီဘၣ်. ဒီးဒ်န့ၣ်အသိး ခီဖျိလၢအဝဲသ့ၣ်တဖၣ်တတီၤလီၤဘါထီၣ်တၢ်ဂီၤဘၣ်အဃိန့ၣ် တၢ်တ့ၢ်နုာ်လီၤအဝဲသ့ၣ်တဖၣ်လၢမ့ၣ်အူဖးဆါအကျါ, ဘၣ်ဆၣ်သနာ်က့န့ၣ် မ့ၣ်အူတအီၣ်အဝဲသ့ၣ်တဖၣ်ဘၣ်, မ့ၣ်အူအဆိဒၣ်လဲာ်တနၢလၢအဝဲသ့ၣ်တဖၣ်အလိၤဘၣ်. အဝဲမ့ၢ်ဒၣ်လၢပှၤသးစၢ်သ့ၣ်တဖၣ် အတၢ်သ့ၣ်ညါယွၤဒီးအတၢ်မ့ၢ်တၢ် ဒီးပာ်စီဆှံအသးလၢအတၢ်အိၣ်မူပူၤအဃိန့ၣ်လီၤ. မ့တမ့ၢ်လၢအဝဲသ့ၣ်တဖၣ်အတၢ်ပာ်စီဆှံသးဘၣ်အဃိန့ၣ် တၢ်အိၣ်မူတၢ်လဲၤခီဖျိဒ်အံၤအသိးန့ၣ် လၢတၢ်ကီတၢ်ခဲလၢမ့ၣ်အူဖးဆါအကျါန့ၣ် တမ့ၢ်လၢလဲၤခီဖျိဝဲ ကန့ၢ်ကသ့ဘၣ်. ခီဖျိလၢသးစၢ်သၢဂၤအံၤအိၣ်ဒီးတၢ်ပာ်စီဆှံ အနီၢ်ခိနီၢ်သးအဃိန့ၣ် လၢတၢ်ကွၢ်ဆၢၣ်မဲာ်ဒီးလၢတၢ်တူၢ်ဘၣ်ခီၣ်ဘၣ်အပူၤ လဲၤခီဖျိဝဲဒၣ်န့ၢ်သ့ ဒီးကဲထီၣ်ဝဲဒၣ်ပှၤမၤနၢၤတၢ်သ့ၣ်တဖၣ်လၢတၢ်အိၣ်မူပူၤန့ၣ်လီၤ. ဒီးဒ်န့ၣ်အသိးလီၤ ပဝဲဒၣ်နၤယၤကိးဂၤဒဲးန့ၣ် ပမ့ၢ်ဝဲဒၣ်တၢ်အိၣ်ဖှိၣ်အတၢ်ဃံတၢ်လၤ ဒီးအတၢ်ကပီၤသ့ၣ်တဖၣ်န့ၣ်လီၤ. ပမ့ၢ်ယွၤအတၢ်လုၢ်ဟံၣ် ဒီးယွၤအသးအိၣ်ဝဲဆိးဝဲလၢပပူၤန့ၣ်လီၤ. ပမ့ၢ်မၤဟးဂီၤလီၤပသးလၢအမ့ၢ်ယွၤအတၢ်လုၢ်ဟံၣ်ဒီး ယွၤကမၤဟးဂီၤပှၤန့ၣ်လီၤ. အဂ့ၢ်ဒ်အံၤ ယွၤတၢ်လုၢ်န့ၣ်မ့ၢ်တၢ်စီဆှံ ဒီးသုမ့ၢ်အဝဲန့ၣ်လီၤ. ပကပာ်စီဆှံပနီၢ်ခိပနီၢ်သး အါလီၤပတၢ်အိၣ်မူဆူယွၤအစုပူၤ ဒီးအိၣ်မူလီၣ်ဖျါယွၤလၤကပီၤန့ၣ်တက့ၢ်. ဒီးတၢ်ခံမံၤတမံၤန့ၣ် ပကပာ်စီဆှံပတၢ်ဆၢတၢ်ကတီၢ်, ပကပာ်စီဆှံပတၢ်ဆၢကတီၢ်, အ့းဖ့းစူးအဆၢဒိၣ် 5 အဆၢဖိ 16, 17 ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ် မ့ၢ်အအၢအသီလီၤ. မၤသးဒ်န့ၣ်ဒီးကဲထီၣ်လၢပှၤဂီၢ်ဖိတဂ့ၤ. မ့မ့ၢ်တၢ်ဘၣ်ကစၢ်အသးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. တၢ်လၢပဝဲပှၤကညီတကလုာ်အံၤ ပမံၤဒိၣ်ဝဲဒၣ်လၢပမ့ၢ်ပှၤသ့ၣ်တဖၣ်လၢပှၤသုးဆၢသုးကတီၢ် သုးနံၤသုးသီသ့ၣ်တဖၣ်န့ၣ်လီၤ. ပတပာ်ကဲတၢ်ဆၢကတီၢ်ဘၣ်. တၢ်ဆၢကတီၢ်မ့ၢ်လဲၤပူၤကွံာ်ပှၤမးဒီး ပစံးထီၣ်ဖျဲးလၢပထးခိၣ်, ယမ့ၢ်သ့ၣ်ညါဆိနီၤ ယကမၤဆိ ဒီးယကတဲာ်ကတီၤဆိ ပာ်စၢၤပသးလီၤ. ဘၣ်ဆၣ်သနာ်က့န့ၣ် မ့ၢ်တၢ်လၢအစဲၤခံဝဲဒၣ်န့ၣ်လီၤ. ဒီးပမ့ၢ်ကွၢ်လၢပှၤကီၢ်မုၢ်နုာ်ဖိတဖၣ်နီၤ တကပၤန့ၣ် အဝဲသ့ၣ်တဖၣ်န့ၣ်မ့ၢ်ပှၤသ့ၣ်တဖၣ်လၢအမံၤဒိၣ်ဝဲဒၣ်လၢအပာ်ကဲဝဲဒၣ်တၢ်ဆၢတၢ်ကတီၢ်န့ၣ်လီၤ. ခီဖျိလၢအဝဲသ့ၣ်တဖၣ်ပာ်ကဲတၢ်ဆၢကတီၢ်အဃိန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်အထံအကီၢ် တၢ်အိၣ်သးတၢ်မၤသးသ့ၣ်တဖၣ်ဘၣ်ဘျီးဘၣ်ဒါန့ၣ် ပစံးသ့န့ၣ်လီၤ. တၢ်လၢတၢ်သုးနံၤသုးသီဒီးသုးဆၢသုးကတီၢ်န့ၣ် မ့ၢ်ဝဲဒၣ်မုၣ်ကီၤလံၢ်အစုကဝဲၤတခါလၢ ကမၤဟးဂီၤဝဲဒၣ်ပှၤန့ၣ်လီၤ. တၢ်ကတိၤစ့ၢ်ကီးဒၣ်လီၤ. တၢ်ဆၢကတီၢ်ဒီးထံထီၣ်ထံလီၤန့ၣ် တခိးပှၤနီတဂၤဘၣ်. တၢ်ဆၢကတီၢ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လၢနၤယၤအဂီၢ်န့ၣ်လီၤ. တၢ်ဆၢကတီၢ်န့ၣ် ပမ့ၢ်တပာ်ကဲအီၤဒီး အဝဲတပာ်ကဲပှၤဘၣ်. ဒီးဒ်န့ၣ်အသိး တၢ်ဆၢကတီၢ်န့ၣ် ပပှ့ၤအီၤလၢထူလၢစ့တန့ၢ်ဘၣ်, ဒီးပမၢအခိးပှၤစ့ၢ်ကီးတန့ၢ်တသ့ဘၣ်. တၢ်ဆၢကတီၢ်န့ၣ် မၤသးဒ်တၢ်မံမီၢ်အသိးန့ၣ်လီၤ. ဒ်တၢ်ဆၢကတီၢ်လုၢ်ဒိၣ်ပှ့ၤဒိၣ်လၢပဂီၢ်အသိးန့ၣ် အလီၢ်အိၣ်ဝဲဒၣ်လၢပကဟ့ၣ်ဆၢက့ၤတၢ်ဆၢကတီၢ် ဒီးပာ်စီဆှံပသးလၢကစၢ်ယွၤအဂီၢ်န့ၣ်လီၤ. ကစၢ်ယွၤဟ့ၣ်ပှၤတၢ်ဆၢကတီၢ်သ့ၣ်တဖၣ်လၢပကအိၣ်မူ ပကလဲၤ ပကက့ၤ ပကဖံးမၤအီၣ်အီလီၤ. ပမ့ၢ်ကွၢ်တနွံန့ၣ်အိၣ်ဝဲဒၣ် 7 သီ, ဒီးလၢ 6 သီအတီၢ်ပူၤန့ၣ် ကစၢ်ယွၤဟ့ၣ်လီၤပှၤလၢလၢပှဲၤပှဲၤ လၢပကနီၢ်ကစၢ်ဒၣ် ပကဆိးကါအီၤ လၢပတၢ်အိၣ်တၢ်ဆိး ဒီးလၢပတၢ်အီၣ်ဘၣ်အီဘၣ်လၢပတၢ်ဖံးတၢ်မၤအဂီၢ်လီၤ. မ့မ့ၢ်ထဲတသီန့ၣ် အဝဲလိၣ်ဘၣ်က့ၤဒၣ်လၢ ပကဟ့ၣ်ဆၢက့ၤအီၤလီၤ. ပကဆိကမိၣ်လီၤက့ၤပသး ဒီးပကသံကွၢ်လီၤက့ၤပသး, ထဲတသီလၢကစၢ်ယွၤအဂီၢ်န့ၣ် မ့ၢ်ယဟ့ၣ် ဆၢက့ၤကစၢ်ယွၤန့ၢ်လီၤတံၢ်လီၤဆဲးကစီဒီ, ပှၤတနီၤနီၤဒုး ဟ့ၣ်ဆၢက့ၤဝဲကန့ၢ်ကသ့လီၤ. မ့မ့ၢ် ပတၢ်အိၣ်ဖှိၣ်သရၣ်ဖဲဒုး ပထံၣ်အလၢပမ့ၢ်ပှၤတၢ်လၢ အိၣ်ဒီးတၢ်ပာ်စီဆှံသးလၢလၢပှဲၤပှဲၤလၢကစၢ်ယွၤအဂီၢ် ဒီးတၢ်ဟ့ၣ်ဆၢက့ၤကတီၢ်လၢလၢပှဲၤပှဲၤန့ၣ်လီၤ. ဒီးပမ့ၢ်ကွၢ်နီၤ တသီပမ့ၢ်လၢကစၢ်ယွၤအဂီၢ်မ့ၢ်တန့ၢ်မ့ၢ်တသ့ဒံးဘၣ်န့ၣ် ပကွၢ်ကဒီးလၢတသီအတီၢ်ပူၤန့ၣ် အိၣ်ကဒီးဝဲဒၣ် 24 နၣ်ရံၣ်လီၤ. ဒီးလၢ 24 နၣ်ရံၣ်အပူၤန့ၣ် ထဲ 1 နၣ်ရံၣ်ဧိၤ ပပာ်စီဆှံလၢကစၢ်ယွၤအဂီၢ် ဒီးပဟ့ၣ်ဆၢက့ၤလၢကစၢ်ယွၤအဂီၢ်လံဧါ. အဝဲန့ၣ်အိၣ်ဒၣ်လၢပဝဲတဂၤဘၣ်တဂၤ ပတၢ်ထံၣ်လီၤပသး ဒီးပတၢ်ဆၢတဲာ်လီၤပသးအဖီခိၣ်န့ၣ်လီၤ. ကစၢ်ယွၤဒုး လိၣ်ဘၣ်ဒီးဘၣ်အသးလၢ ပကသ့ၣ်ညါဆၢက့ၤအီၤလၢပတၢ်ဆၢကတီၢ်အဖီခိၣ်ဒီး ပကပာ်စီဆှံအီၤလၢယွၤအဂီၢ်န့ၣ်လီၤ. ပဟ့ၣ်ပတၢ်ဆၢကတီၢ် ပာ်စီဆှံပတၢ်ဆၢကတီၢ်လၢကစၢ်ယွၤအဂီၢ်န့ၣ် ပတဒိးန့ၢ်ဘၣ်တၢ်အဆူၣ်နီတဘျီဘၣ်. တခီတၢၢ်ပဒိးန့ၢ်ဘၣ်ဝဲဒၣ်တၢ်အမျး ပဒိးန့ၢ်ဘၣ်တၢ်ဆိၣ်ဂ့ၤသ့ၣ်တဖၣ် လၢကစၢ်ယွၤအိၣ်ကတဲာ်ကတီၤလၢပဂီၢ်န့ၣ်လီၤ. လံာ်စီဆှံတဲဘၣ်ပှၤလီၤ. ပှ့ၤက့ၤအဆၢကတီၢ်တက့ၢ်. အဂ့ၢ်ဒ်အံၤ, မုၢ်နံၤတဖၣ်န့ၣ်မ့ၢ်အအၢအသီလီၤ. ဒီးပမ့ၢ်ကွၢ်က့ၤတၢ်ဆၢကတီၢ်လၢပအိၣ်မူဘၣ်ခဲအံၤန့ၣ် ပသ့ၣ်ညါသ့သပှၢ်တၢၢ်လၢမ့ၢ်မုၢ်နံၤမုၢ်သီမ့ၢ်တၢ်ဆၢကတီၢ်လၢအအၢအသီလၢပဂီၢ်န့ၣ် ပစံးသ့လီၤ. တၢ်အိၣ်သးတၢ်မၤသးသ့ၣ်တဖၣ် တၢ်ဆူးတၢ်ဆါသ့ၣ်တဖၣ်န့ၣ် ပၢၢ်ထီၣ်ဝဲတမျိုးဝံၤတမျိုး တကလုာ်ဝံၤတကလုာ် ဒီးပိာ်ထွဲထီၣ်ကဒီးအခံလၢ ထံကီၢ်တၢ်မၤသးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်တၢ်ဆၢကတီၢ်လၢအတၤတၢ်ဒီးပှၤ ဒီးတၢ်ဆၢကတီၢ်လၢအကီအခဲ ဒီးတၢ်ဆၢကတီၢ်လၢအအၢအသီန့ၣ် ပစံးသ့လီၤ. လၢတၢ်ဆၢကတီၢ်တၢ်အိၣ်သးဒ်သိးအဖီခိၣ်ဒီး ပကလဲၤခီဖျိကွၢ်ဆၢၣ်မဲာ်အီၤလၢ ပဂံၢ်ပဘါဒီး ပလဲၤခီဖျိတန့ၢ်တသ့ဘၣ်. ပကဘၣ်လဲၤခီဖျိဃုာ်ဒီးကစၢ်ယွၤန့ၣ်လီၤ. လၢနီၢ်ခိလၢနီၢ်သး ဒီးလၢတၢ်အီၣ်ဘၣ်အီဘၣ်န့ၣ် ပဂုာ်ကျဲးစၢးထဲးဂံၢ်ထဲးဘါ ပဂုာ်ကျဲးစၢးသပှၢ်ပှၢ်လီၤ. လၢသးသမူတၢ်ဂုာ်ကျဲးစၢးသပှၢ်ပှၢ်ဒီး သးသမူအတၢ်ဂုာ်လိာ်ကိၢ်ကိၢ်ဂီၤဂီၤအခါန့ၣ် ပမ့ၢ်တဂုာ်ဟံးန့ၢ်ဝဲဒၣ်တၢ်ဆၢကတီၢ်ဘၣ်ဒီး ပဒိးန့ၢ်ဘၣ်တၢ်သူၣ်မံသးမုာ် ဒီးတၢ်မုာ်တၢ်ခုၣ်ဒီးတၢ်မၤနၢၤတသ့ဘၣ်. ဖဲလူၤကၣ်အဆၢဒိၣ် 12 အဆၢဖိ 40 န့ၣ်စံးဘၣ်ပှၤ, ဖဲနၣ်ရံၣ်လၢသုတဆိကမိၣ်ဘၣ်န့ၣ် ပှၤကညီဖိခွါအံၤကဟဲဝဲလီၤ. တၢ်ဆၢကတီၢ်မ့ၢ်တၢ်လၢအကါဒိၣ်လၢပတၢ်အိၣ်မူပူၤန့ၣ်လီၤ. ပကျဲးစၢးဝဲဒၣ်တၢ်ဆၢကတီၢ်အါမးလၢပဂီၢ်ဒၣ်ပဝဲန့ၣ်လီၤ. ပကသံကွၢ်လီၤက့ၤပသးနီၤ, လၢပဟံၣ်ပဃီကဘၣ်မုာ်, ဒီးလၢပတၢ်အိၣ်ဖှိၣ်, လၢပတၢ်ကရၢကရိ, လၢပတၢ်သးခုကစီၣ်တၢ်မၤကဒိၣ်ထီၣ်ထီထီၣ်အဂီၢ်န့ၣ် မ့ၢ်ပပာ်စီဆှံပတၢ်ဆၢကတီၢ် ဒီးပဟ့ၣ်ဆၢလၢကစၢ်ယွၤအဂီၢ်လံဧါ. တၢ်တဲဒီးတဘျီန့ၣ် ပအိၣ်ဝဲဒၣ်တဂၤလီၤ. ပှၤတဂၤန့ၣ် အိၣ်မူဖဲအသး မၤဖဲအသး လူၤဖဲအသးလီၤ. ကဲထီၣ်ဝဲဒၣ်ခိၣ်ဃၢၤသ့ၣ်တဖၣ် တၢ်အိၣ်မူအတၢ်စူၢ်တၢ်ပျၢ်လီၤ. ဒီးပှၤမ့ၢ်တဲအီၤ, ပှၤမ့ၢ်သိၣ်အီၤ, ပှၤမ့ၢ်ဘှီဒီး အဝဲတဲဆၢကဒါဒ်လဲၣ်နီၤ, ယသးမ့ၢ်ပှဲၤထီၣ်အနံၣ် 50 မးဒီး ယကဘှီက့ၤယတၢ်အိၣ်မူခဲလၢာ်ဒီး ယတၢ်အိၣ်မူခဲလၢာ်န့ၣ် ယကပာ်စီဆှံလၢကစၢ်ယွၤအဂီၢ်လီၤ. ဘၣ်ဆၢကတီၢ်ခဲအံၤန့ၣ် ဒ်ယမ့ၢ်တၢ်အသိးဒီး ယကမ့ၢ်တၢ်လီၤ. ဘၣ်ဆၣ်သနာ်က့နီၤ ပှၤတဂၤန့ၣ် အတၢ်အိၣ်မူတတုၤဃီၤဒ်လၢ 50 ဘၣ်, ဖဲ 40 ဘျဲၣ်ဘျဲၣ်အကပိာ်ကပၤဒီး အဝဲအသးသမူဘၣ်ကတၢၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်တၢ်အဒိဖိအံၤန့ၣ် ပာ်ဖျါထီၣ်န့ၢ်ပှၤလၢ တၢ်လၢတၢ်ဆၢကတီၢ်န့ၣ်နီၤ တအိၣ်ခိးပှၤဘၣ်. မၤသးဒ်န့ၣ်ဒီးကဲထီၣ်လၢပှၤဂီၢ်ဖိတဂ့ၤ. မ့မ့ၢ်တၢ်ဘၣ်ကစၢ်သးဒ်လဲၣ်ဒ်လဲၣ်န့ၣ် သ့ၣ်ညါနၢ်ပၢၢ်တက့ၢ်. တၢ်ဆၢကတီၢ်န့ၣ် မ့ၢ်ကစၢ်ယွၤအတၢ်ဒီးကစၢ်ယွၤဟ့ၣ်ပှၤလီၤ. မ်ပကပာ်စီဆှံလၢယွၤအဂီၢ် မူဒီးမၤလၤကပီၤဘၣ်ယွၤန့ၣ်တက့ၢ်. ဒီးတၢ်သၢမံၤတမံၤန့ၣ် ပကပာ်စီဆှံပတၢ်ဖံးတၢ်မၤ, ပကပာ်စီဆှံပတၢ်ဖံးတၢ်မၤ. ကလီးစဲအဆၢဒိၣ် 3 အဆၢဖိ 17 နီၤ, ကယဲၢ်သုမၤတၢ်န့ၣ် လၢတၢ်ကတိၤမ့ၢ်ဂ့ၤ, လၢတၢ်မၤမ့ၢ်ဂ့ၤ, မၤတၢ်ခဲလၢာ်လၢကစၢ်ယ့ၣ်ၡူးအမံၤ, ဒီးစံးထီၣ်ပတြၢၤပၢ်ယွၤလၢအဝဲဒၣ်အဃိတက့ၢ်. တၢ်လၢတၢ်မၤခဲလၢာ်န့ၣ်နီၤ အိၣ်ဒီးအလၤကပီၤလီၤ. တၢ်မၤတမံၤဂ့ၤတမံၤဂ့ၤလၢပမၤဒီးပမၤအီၤသ့န့ၣ် ပမ့ၢ်ပာ်အီၤလၢအမ့ၢ်ကစၢ်ယွၤအတၢ်မၤဒီး ပမၤအီၤန့ၣ် တၢ်ဆိၣ်ဂ့ၤကပိာ်ထွဲပခံထီဘိန့ၣ်လီၤ. ဒီးကစၢ်ယွၤန့ၣ် အဝဲဟ့ၣ်ပှၤတၢ်လၢ်သ့ၣ်တဖၣ်န့ၣ် တဒ်သိးလၢအသးဘၣ်နီၤ. ဟ့ၣ်ပှၤတၢ်လၢ်တဂၤတမံၤတဂၤတမံၤလီၤ. ပဝဲတနီၤန့ၣ် ပကအိၣ်ဒီးတၢ်လၢ်လၢအဒိၣ်ဒီးအအါ, ဒီးတနီၤန့ၣ် ပကအိၣ်ဒီးတၢ်လၢ်လၢအကြၢးဘၣ်ဝဲ, ဒီးတနီၤန့ၣ် ပကအိၣ်ဒီးတၢ်လၢ်လၢအဆံးအစှၤလီၤ. ဘၣ်ဆၣ်သနာ်က့နီၤ တၢ်လၢ်လၢအိၣ်ဒီးပှၤသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤဟ့ၣ်လီၤပှၤကိးဂၤဒဲးလီၤ. အဃိန့ၣ် အလီၢ်အိၣ်ဝဲဒၣ်လၢ တၢ်လၢ်လၢပဒိးန့ၢ်ဘၣ်လၢကစၢ်ယွၤန့ၣ် ပကပာ်စီဆှံအီၤလၢယွၤအဂီၢ်, ဒီးပကမူဆၢက့ၤလၢယွၤအဂီၢ်, ဒီးပကမူမၤလၤကပီၤယွၤန့ၣ်လီၤ. ဒီးတၢ်လၢ်လၢကစၢ်ယွၤဟ့ၣ်ပှၤတဂၤတမံၤတဂၤတမံၤစ့ၢ်ကီးန့ၣ် ပကပာ်ဖှိၣ်မၤသကိးအီၤ, ခီဖျိလၢပပာ်ဖှိၣ်မၤသကိးအီၤအဃိန့ၣ် ကကဲထီၣ်တၢ်ဘျုးတၢ်ဖှိၣ်လၢပဂီၢ်, ဒီးတကးဒံးပှၤလၢအဘၣ်ထွဲဘၣ်ဃးဒီးပှၤ, ဒီးအဒိၣ်ကတၢၢ်န့ၣ် လၢကစၢ်ယွၤအဂီၢ်ဒီးလၢတၢ်သးခုကစီၣ်အဂီၢ်န့ၣ်လီၤ. ပမ့ၢ်ကွၢ်နီၢ်မၤရံဒီးနီၢ်မၤသၤ အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ်နီၤ မၤတၢ်သ့တဒ်သိးလၢအသးဘၣ်နီၤ. မ့မ့ၢ်နီၢ်မၤရံန့ၣ် အဝဲမ့ၢ်ပှၤတဂၤလၢသ့အဲၣ်တူၢ်တံၤတူၢ်တမှံၤနီၤ. ဒီးမ့မ့ၢ်လၢနီၢ်မၤသၤတခီန့ၣ်နီၤ အဝဲမ့ၢ်ပှၤတဂၤလၢသ့လၢ တၢ်ဖီအီၣ်တ့ၤအီၣ်တကပၤန့ၣ်လီၤ. ပဝဲတနီၤနီၤန့ၣ် ပမၤတၢ်ကသ့ဒ်သိးဒီးနီၢ်မၤရံအတၢ်မၤသ့ၣ်တဖၣ်, ဒီးပဝဲတနီၤနီၤန့ၣ် ပမၤ တၢ်ကသ့ဒ်သိးဒီး နမၤသးအတၢ်မၤသ့ၣ်တဖၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤနီၤ, တၢ်လၢပမၤအီၤသ့ဒီးပဒိးန့ၢ်ဘၣ်သ့ၣ်တဖၣ်န့ၣ် ပကပာ်စီဆှံအီၤလၢယွၤအဂီၢ်, ဒီးပကစူးကါသူအီၤလၢကစၢ်ယွၤအဂီၢ်န့ၣ်တက့ၢ်နီၤ. ပမ့ၢ်ကွၢ်နီၣ်ဒီးကါနီၣ်တဘ့ၣ်သးလီၤနီၤ, အဝဲအိၣ်ဒီးအတၢ်သ့တၢ်လၢ်လၢအမ့ၢ်ဝဲဒၣ်အဆါတၢ်သ့, ဒီးတၢ်လၢအအိၣ်ဒီးအီၤန့ၣ်မ့ၢ်ဝဲဒၣ်လုၢ်ဒီးထးဖိန့ၣ်လီၤ. အဝဲတၢ်သ့တၢ်လၢ်လၢအအိၣ်ဒီးအီၤန့ၣ်နီၤ, အဝဲစူးကါဒီးသူဝဲလၢကစၢ်ယွၤအဂီၢ်, ခီဖျိလၢတၢ်တိစၢၤမၤစၢၤဝဲဒၣ်ပှၤဖှီၣ်ဖိယာ်ဖိဒီးဆးန့ၢ်ဝဲဒၣ်အကူအသိးသ့ၣ်တဖၣ်န့ၣ်လီၤ. ဒီးအဝဲအတၢ်မၤန့ၣ် ပာ်ဝဲဒ်အမ့ၢ်ကစၢ်ယွၤအတၢ်မၤ, ဒီးပာ်စီဆှံလၢကစၢ်ယွၤအဃိန့ၣ်နီၤ, ဖဲမူအဂ့ၢ်အကျိၤန့ၣ် ကဲထီၣ်ဝဲဒၣ်တၢ်ကွၢ်လိ, ဒီးပမၤလိဘၣ်တုၤခဲကနံၣ်အံၤန့ၣ်လီၤ. လၢပကြၢး လၢပတၢ်အိၣ်ဖှိၣ် အတၢ်ဒိၣ်ထီထီၣ် အတၢ်ဒိၣ်ထီၣ်ထီထီၣ် ဒီးအတၢ်ဂၢၢ်တၢ်ကျၢၤန့ၣ်နီၤ, အိၣ်ဝဲဒၣ် ဒီးဒိးသန့ၤထီၣ်အသးလၢနၤယၤပဝဲကိးဒံကိးနီၢ်ဂၤဒဲး ပတၢ်ဖံးတၢ်မၤဒီးပတၢ်ဘၣ်ထွဲအပူၤန့ၣ်လီၤ. ပကကွၢ်ပစုတပၤနီၤ, ပစုတခီန့ၣ်အိၣ်ဒီးပစုမုၣ်ဖိယဲၢ်ဘိလီၤ. ဒီးပစုမုၣ်ဖိယဲၢ်ဘိန့ၣ် တဒ်သိးလိာ်အသးဘၣ်နီၤ, တတုၤသိးလိာ်အသးဘၣ်, အိၣ်ဒီးအဖုၣ်အထီ အဒိၣ်ဒီးအဆံးန့ၣ်လီၤ. ဘၣ်ဆၣ်သနာ်က့ ပစုမုၣ်ဖိယဲၢ်ဘိန့ၣ်နီၤ, အဝဲသ့ၣ်တဖၣ် ထိၣ်ကဆှၣ်လီၤအသး ပာ်ဖှိၣ်မၤသကိးတၢ် ဒီးပဆှီတၢ်န့ၣ် ပဟံးတၢ်သ့ ပမၤတၢ်သ့ဝဲဒၣ်န့ၣ်လီၤ. ဒီးခီဖျိလၢပစုမုၣ်ဖိယဲၢ်ဘိအတၢ်ပာ်ဖှိၣ်ထီၣ်အသးဒီး ပဆှီတၢ်န့ၣ် ပဟံးတၢ်န့ၣ် ပမၤတၢ်သ့အသိးန့ၣ်နီၤ, ပဝဲဒၣ်နၤယၤ လၢပတၢ်ဖံးတၢ်မၤနီၤ, လၢပသနၢၣ်ဒၣ်ပဝဲ ပမ့ၢ်ပာ်ဖှိၣ်ထီၣ်ပသး ဒီးပာ်စီဆှံအီၤ ဒီးစူးကါလၢယွၤအဂီၢ်န့ၣ် ခါဆူညါတၢ်ဒိၣ်ထီၣ်န့ၣ်နီၤ, ကမ့ၢ်တၢ်လၢအဖျါဃံဖျါလၤဝဲဒၣ်န့ၣ်လီၤ. မၤတၢ်ခဲလၢာ်လၢယွၤအလၤကပီၤတက့ၢ်. တၢ်ပာ်စီဆှံသးမ့ၢ်တၢ်လၢအလိၣ်ဝဲလၢပတၢ်အိၣ်မူအပူၤန့ၣ်လီၤ. တၢ်ပာ်စီဆှံသးမ့ၢ်တအိၣ်ဘၣ်ဒီး တၢ်ဂ့ၤတၢ်မုာ် မူဒီးပှၤလၢပကျါတသ့ဘၣ်နီၤ. ပကပာ်စီဆှံပသးဒီးသ့ၣ်နီၣ်ထီၣ်က့ၤ ပတၢ်ဖံးတၢ်မၤသ့ၣ်တဖၣ်နီၤ. ပတၢ်ဖံးတၢ်မၤသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤဟ့ၣ်ခွဲးယာ်ပှၤဒီးဒုးဖုးဒုးမၤပှၤလီၤ. အဃိန့ၣ်နီၤ, ပကပာ်စီဆှံလၢယွၤအဂီၢ် ဒီးပကမူဒီးမၤလၤကပီၤယွၤန့ၣ်တက့ၢ်နီၤ. လၢခံကတၢၢ်န့ၣ် အဲၣ်ဒိးစံးဒ်လီၤ. တၢ်ပာ်စီဆှံသးန့ၣ် မ့ၢ်တၢ်လၢအရ့ဒိၣ်ဒၣ်တမံၤ လၢပဝဲဒၣ်ပှၤစူၢ်က့ၤနာ်က့ၤတၢ်ပှၤခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်တပာ်စီဆှံပနီၢ်ခိပနီၢ်သးဘၣ်ဒီး ပကအိၣ်မူပဝဲဒ်လဲၣ်နီၤ. ပမ့ၢ်တပာ်စီဆှံပတၢ်ဆၢကတီၢ်ဘၣ်ဒီး ဒ်ပအိၣ်မုာ်ဟးဂီၤယဲၢ်ဂၤအသိးန့ၣ် ပတလဲၤနုာ်ဘၣ်ဆူမိၢ်အပူၤဘၣ်. ဒီးပမ့ၢ်တပာ်စီဆှံပတၢ်ဖံးတၢ်မၤဘၣ်ဒီး ပတၢ်ဖံးတၢ်မၤသ့ၣ်တဖၣ်န့ၣ် ကဲထီၣ်လိၣ်ထီၣ်ဝဲဒၣ်တသ့ဘၣ်. လၢတၢ်န့ၣ်အဃိန့ၣ်နီၤ, ဒ်တၢ်ပာ်စီဆှံသးမ့ၢ်တၢ်လၢအကါဒိၣ်ဝဲအသိးန့ၣ်နီၤ, မ်ပကအိၣ်ဒီးတၢ်ပာ်စီဆှံထီၣ်ပသး ခီဖျိလၢပနီၢ်ခိပနီၢ်သး ပတၢ်ဆၢကတီၢ်သ့ၣ်တဖၣ် ဒီးပတၢ်ဖံးတၢ်မၤသ့ၣ်တဖၣ် ဒီးပကမူဒီးမၤလၤကပီၤယွၤန့ၣ်တက့ၢ်. 1 ကရံၣ်သူး အဆၢဒိၣ် 10 အဆၢဖိ 31, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤတက့ၢ်. ယွၤကဆိၣ်ဂ့ၤက့ၤအကလုၢ်ကထါ, ဒီးကဆိၣ်ဂ့ၤက့ၤပဝဲကိးဒံကိးနီၢ်ဂၤဒဲးတက့ၢ်. တၢ်ဘျုး.